ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်ခဲလၢာ်, ဒီပုၢ်ဝဲၢ်တဟါညါအံၤ ဟံးန့ၢ်တၢ်ကစီၣ်လၢ Manager Online တခါ ကွဲးလီၤဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ် ทหารเมียนมาถล่มกะเหรี่ยงหนัก กระสุนปลิวข้ามแดนถูกบ้านคนไทยเสียหาย ตชด. รุดตรวจสอบ วางกำลังคุ้มกันประชาชน အဝဲန့ၣ်တၢ်ကစီၣ်ခိၣ်တီတဲဝဲဒၣ် ပယီၤဟဲခးဝဲဒၣ်ပှၤကညီဆူၣ်ဒိၣ်မးတဲဝဲ, ဒီးကျိချံန့ၣ် ဟဲနုာ်ဃီၤကဒီးလၢယိၤကီၢ် ဘၣ်ဟးဂီၤကဒီးဝဲဒၣ်ယိၤပှၤသဝီဖိအဒၢးကဒီးလံ. မ့မ့ၢ်လၢယိၤအပၢၤကီၢ်ပကိးလၢ ตชด. န့ၣ်ဒီး အသုဝဲသ့ၣ်တဖၣ်ပာ်လီၤဝဲဒၣ် အသုးဂံၢ်ဘါ ကွၢ်ထွဲဝဲဒၣ်တၢ်ဘံၣ်တၢ်ဘၢ လၢပှၤယိၤကီၢ်သ့ၣ်တဖၣ်အဂီၢ်န့ၣ်လီၤ. ကွဲးလီၤဝဲဒၣ်ဖဲ 26 6 2026 ဖဲမုၢ်ဃ့လီၤ 1 နၣ်ရံၣ် 8 မံးနံးဖဲအပူၤကွံာ်အံၤလီၤ. တၢ်ဒုးတၢ်ယၤလၢန့ၣ်တကပၤန့ၣ်ဒုးတဝံၤဒံးဘၣ်နၤ, တၢ်ဒုးန့ၣ်ကဲထီၣ်ကိးမုၢ်နံၤဒဲးလီၤ. တၢ်မ့ၢ်တၢ်ဃီန့ၣ်ဒီး တၢ်ကစီၣ်မ့ၢ်လီၤဒီး ယထံၣ်မ့ၢ်လီၤတိၢ်လီၤဆီဒီး ယတဲဂုာ် ပှၤကွၢ်တၢ်ဖိက့ၤ, မ့ၢ်တလီၤဝဲဒၣ်ဘၣ်ဒီး တတဲဘၣ်က့ၤဘၣ်. တၢ်ကစီၣ်ကွဲးဝဲတထီလၢကဲဆီဘၣ် တဲဝဲဒၣ်တနံၤညါအံၤ ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢတၢ်ခးလိာ်သး ကဲထီၣ်ဝဲဒၣ် လၢပယီၤသုးတၢ်မၣ်န့ၣ်န့ၣ် ဒီးပှၤကညီအသုးလၢတၢ်လီၢ်မ့ၢ်လၢပၤ လၢရၤမတံကညီကီၢ်တကပၤ တခီတဝၢ်လီၤအသးဒီးယိၤသဝီ ကိးဝဲဒၣ် บ้านห้วยมหาวงศ์ หมู่ที่ 9 ตำบลมหาวัน อำเภอแม่สอด จังหวัดตาก တဲဝဲဒၣ်လၢ ได้ทวีความรุนแรงขึ้นอย่างหนัก တၢ်ဒုးန့ၣ်ဆူၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်ပယီၤသုးသ့ၣ်တဖၣ်န့ၣ်ဒီး အသုဝဲအိၣ်ဒီးတၢ်ဂုာ်ကျဲးစၢးသပှၢ်ပှၢ်လီၤ. လၢတၢ်ဟဲခးဝဲဒၣ်ပှၤကညီသုးတၢ်လီၢ်တတီၤအံၤန့ၣ် မ့ၢ်တၢ်မီၢ်လံဘၣ်, တၢ်ဆၢကတီၢ်ဖးယံာ်လံ. ပူၤဝဲဒၣ်တၢ်စုကဝဲၤလၢအိၣ်ဒီးကိးမံၤကိးက့ဒဲး, ကျိအဖုၣ်မ့ၢ်ဂ့ၤ, ကျိအထီမ့ၢ်ဂ့ၤ, ကျိအဒိၣ်မ့ၢ်ဂ့ၤ, ကျိအဃၢသ့ၣ်တဖၣ်မ့ၢ်ဂ့ၤ, ဒ်သိးဒီးကမၤန့ၢ်ကွံာ်ဝဲဒၣ်တၢ်လီၢ်တတီၤန့ၣ် တုၤလၢအန့ၢ်တစု ဘၣ်ဆၣ်သနာ်က့ တဲဝဲဒၣ်လၢကညီတကပၤသနာ်က့ ခီၣ်ဆၢပယီၤသုးသ့ၣ်တဖၣ်ဒူဒူန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တကးဒံးဘၣ် တဲဝဲတၢ်ဒုးတၢ်ယၤလၢအကဲထီၣ်ဝဲဒၣ်အသး လၢန့ၣ်တကပၤန့ၣ်ဒီး ကျိချံဟဲဖျိးဃီၤဝဲဒၣ်လၢ ယိၤဒၢးလၢယိၤကီၢ်တကပၤတဘျုးဖျၢၣ်ညါ အဃိန့ၣ်ဒီး ပှၤဟံၣ်ပှၤဃီသ့ၣ်တဖၣ်န့ၣ် ထူၣ်မုၢ်ထူၣ်ဖျိဟးဂီၤတဘျုးဖျၢၣ် ယိၤသုးဖးကံၣ် เฉพาะกิจราชธรรมนูญ လၢအကွၢ်ထွဲဝဲဒၣ်ထံဆၢကီၢ်ဆၢ လၢတၢ်ကီၢ်ရ့ၣ်သ့ၣ်တဖၣ် ဒီး ตชด. 346 ဒီးပၢပြး အသုဝဲလဲၤနုာ်လီၤဝဲဒၣ်တၢ်လီၢ် လၢတၢ်ဘၣ်ဒိဘၣ်ထံးတၢ်ဟးဂီၤအဂီၢ်သ့ၣ်တဖၣ်ကဲထီၣ်အလီၢ်န့ၣ် လဲၤမၤနီၣ်မၤဃါဝဲဒၣ် ပှၤဒၢးထူၣ်ဖျိပှဲၤဖျၢၣ်လဲၤဒိဃာ်ဝဲဒၣ်တၢ်ဂီၤသ့ၣ်တဖၣ် ဝံၤဘျီန့ၣ်ဒီး ပာ်လီၤဝဲဒၣ်အသုးဂံၢ်ဘါ လၢထံဆၢကီၢ်ဆၢ ဒီးဒ်သိးဒီးကဟံးန့ၢ်ဝဲဒၣ်ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်တၢ်ဘံၣ်တၢ်ဘၢန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် อย่างไรก็ดี ทหารเมียนมายังไม่สามารถยึดฐานที่มั่นกะเหรี่ยงได้ แม้พยายามที่จะเข้ายึดฝ่ายที่มั่นกะเหรี่ยงก็ตาม แต่ถูกตอบโต้ด้วยอาวุธปืนนานาชนิด တၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်တမံၤဂ့ၤတလါဂ့ၤ ပယီၤသုးန့ၣ် အသုဝဲသ့ၣ်တဖၣ် မၤဝဲဒၣ် ဟံးဝဲဒၣ် ထီၣ်ဝဲဒၣ်ပှၤကညီသ့ၣ်တဖၣ်အတၢ်လီၢ်တန့ၢ်ဒံးဘၣ်. အသုဝဲဂုာ်ကျဲးစၢးဝဲဒၣ်လၢဂံၢ်လၢဘါ လၢအိၣ်ဒီးအီၤသ့ၣ်တဖၣ်န့ၣ်လံ. လၢကညီတကပၤသနာ်က့ ခီၣ်ဆၢ ဒီသဒၢ ခးဆၢဝဲဒၣ်ပယီၤသုးသ့ၣ်တဖၣ် ဒီးတၢ်စုကဝဲၤအကလုာ်ကလုာ်လၢအိၣ်ဒီးအီၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်တထီဘၣ်တခါလၢ Manager Online ကွဲးဝဲဒၣ်တၢ်ဟူးတၢ်ဂဲၤတၢ်အိၣ်သး လၢန့ၣ်တကပၤန့ၣ်လီၤ. အနီၢ်ကီၢ်န့ၣ်ဒုးလၢ ယိၤကီၢ်တကပၤ ပှၤဟံၣ်ကစၢ်တနီၤနီၤ post လီၤဝဲဒၣ် အဟံၣ်အ video မး လၢ ပှၤခးလိာ်သးသီၣ်လၢန့ၣ် ထူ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  ကၠိကၠိအဒၢးကပၤထူၣ်ဖျိပျီၣ်လၢ ပှၤဒိဃာ်တၢ်ဂီၤမူကဲန့ၣ်အိၣ်နီၤ ယထံၣ်တဘျုးခါညါ တၢ်မ့ၢ်တၢ်ဃီန့ၣ်ဒီး ယတဖိးလီၤဒုးကွၢ်ဘၣ်တံၤဖိသကိးဖိသ့ၣ်တဖၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသးလၢ မ့ၢ်လၢပၤလၢန့ၣ်တကပၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.